Hello hello, ဆၢဂ့ၤဆၢဝါဘၣ်ယပှၤကလုာ်နီၤ, လၢထံဂုၤကီၢ်ချၢထံလီၢ်ကီၢ်ပူၤနီၤ, ဒီးတချုးလၢပလဲၤဒံးဆူတၢ်ကစီၣ်ဒံးဘၣ်ဒီး, အဆိကတၢၢ်န့ၣ် ပက ဖှဲးကညီဒီကလုာ်အတၢ်သးဝံၣ်လီၤနီၤ. ဂီၤလၢဂ့ၤ ဟါလၢဂ့ၤ, ဒီးနၤလၢဂ့ၤလီၤ. ကီၢ်သူလ့ၤအထံဖိကီၢ်ဖိဒီးကမျၢၢ် ကီၢ်ချၢကီၢ်ပူၤ, သုကအိၣ်ဆူၣ်အိၣ်ချ့, သုကမၤန့ၢ်အီၣ်ကဲအီၣ်ကၢအီပှဲၤအိၣ်ကၢခိၣ်အိၣ်ဃုာ်ဖိန့ၣ်, မ့ၢ်သုးခိၣ်မံမံဖိအတၢ်ဆၢဂ့ၤဆၢဝါဘၣ်သုန့ၣ်လီၤနီၤ. ဒီးတဂီၤညါအံၤန့ၣ် တၢ်ကစီၣ်လၢ သုးခိၣ်မံမံဖိကဒုးသ့ၣ်ညါလီၤသု, ဒီးကဒုးနၢ်ဟူလီၤသုတခီန့ၣ်, ဘၣ်ထွဲလၢကီၢ်ရ့ၣ်ဘျ့ဒွဲၣ်သုးက့လွံၢ်ဂၤတကပၤနီၤ. ဒီးအဆိကတၢၢ်န့ၣ် ပကလဲၤလၢ ပကတဲလၢသုးက့လွံၢ်တၢ်ဂ့ၢ်တၢ်ကျိၤန့ၣ်က့, သုးခိၣ်မံဖိတဲဒၣ်အါကတၢၢ်လၢသုးက့လွံၢ်အတၢ်ကစီၣ်လီၤနီၤ. အဆိကတၢၢ်န့ၣ်နီၤ, ပကတဲဒ်လဲၣ်န့ၣ်, အခဲအံၤန့ၣ် ပှၤပျဲလီၤဝဲဒၣ်စီၤဖါဒဲး လၢဟဲက့ၤအိၣ်လၢ ယိၤကီၢ်ပူၤ လၢကဃုသ့ၣ်ညါဝဲဒၣ် နီၤ KTLA လၢအမၤတံၤမၤသကိးတၢ်လီၤအီၤလၢအပူၤကွံာ်န့ၣ်, ဟဲက့ၤအိၣ်လၢဟံၣ်ဧါ, အိၣ်လၢပှၢ်ပူၤဧါ, အိၣ်လၢတၢ်ဖံးတၢ်မၤလီၢ်န့ၣ်, ပှၤပျဲလီၤဝဲစီၤဖါဒဲးန့ၣ်လီၤနီၤ. ဒီးအဝဲဟဲက့ၤဃုသ့ၣ်ညါဝဲဒၣ် မ်သုးခိၣ်ဆၣ်တဲ သုးခိၣ်အဲၣ်ဆၢအိၣ်တၢ်လီၢ်ဖဲလဲၣ်ဖဲလဲၣ်, အဃိန့ၣ်သုးက့လွံၢ်ပျဲလီၤဝဲဒၣ်တၢ်မဲာ်ချံ လၢဒၣ်ကဟဲက့ၤဃုသ့ၣ်ညါဝဲဒၣ် ပကတဲလၢ KTLA အပှၤလၢဒၣ် မၤတံၤမၤသကိးတၢ်လၢဒၣ်အပူၤကွံာ်သ့ၣ်တဖၣ်န့ၣ်, ဟဲက့ၤအိၣ်လၢကီၢ်ကၠီၣ်တဲၣ်ဧါ, အိၣ်လၢကီၢ်ဆၢဧါ, အိၣ်လၢသုးကျါန့ၣ် ဃုသ့ၣ်ညါဝဲဒၣ်, ဃုသ့ၣ်ညါဝဲဒၣ် ဒီးဘၣ်ဆၣ်ဒီးနီၤ, အဝဲဒၣ်အတၢ်ဃုသ့ၣ်ညါအဖီခိၣ်န့ၣ်နီၤ, ပကတဲဒ်လဲၣ်န့ၣ်, ဃုသ့ၣ်ညါဝဲသုးခိၣ်ဆၣ်တဲအိၣ်တၢ်လီၢ်ဖဲလဲၣ်ဖဲလဲၣ်, သုးခိၣ်ဆၣ်တဲန့ၣ်အိၣ်တၢ်လီၢ်ဖဲလဲၣ်ဖဲလဲၣ်ဒုး ယသ့ၣ်ညါလီၤနီၤ. သုမ့ၢ်အဲၣ်ဒိးဃုဒီးဃု, သုမ့ၢ်အဲၣ်ဒိးမၤသံဒီးမၤသံ, အဃိန့ၣ် သုးခိၣ်ဆၣ်တဲကဲတမ့ၢ်စ့ၢ်ကီးထိၣ်ဖိဆီဖိ, တမ့ၢ်တၢ်မုၢ်လၢ်လၢ သုကလူၤဃုခးအီၤ ညီညီဘှါဘှါဒ်န့ၣ် ဆိကမိၣ်တဂ့ၤ. ဒီးအိၣ်လၢပှၢ်ပူၤန့ၣ် တမ့ၢ်လၢအလီၤဒိဘၣ်, တမ့ၢ်လၢအလီၤဒိသံဘၣ်. အဃိန့ၣ် အဝဲသ့ၣ်ပာ်ဖှိၣ်ဒီးတၢ်ကအိၣ် ဒ်သိးယဒိးန့ၢ်ဘၣ်တၢ်ကစီၣ်န့ၣ် အိၣ်အဂၤလၢ 100, ဆိကမိၣ်သုးက့လွံၢ်မ့ၢ်အိၣ်လၢအဂၤလၢ 100 ဒုးအိၣ်လၢၤဘၣ်, အိၣ်လၢၤဘၣ်, အိၣ်လၢၤဘၣ်. အဃိန့ၣ်ဒီး ပကတဲဒ်လဲၣ်န့ၣ် ဃုသ့ၣ်ညါဟီ, သုဆိကမိၣ်လၢပှၤမၤသုတဘူၣ်ဘၣ်တဂ့ၤန့ၣ် ဆိကမိၣ်တဂ့ၤ. အခဲကနံၣ်န့ၣ် ပကတဲဒ်လဲၣ်န့ၣ် လၢ ပ့ၣ်ဆါ မီပကၠါဒဲး ပ့ၣ်ဆါဒဲးခီန့ၣ် အဝဲသ့ၣ်ထၢကဒီးသုးဒီးလံနီၤ, ထဲပှၤသူၣ်စၢ်သးဘီၣ် ပှၤ 15 နံၣ် 13 နံၣ် 14 နံၣ်ဖိလီၤနီၤ, အဝဲန့ၣ် သုးက့လွံၢ်အတၢ်ဆါကတၢၢ်ဒီးကဒီးတဘျီဒီးလံ, အတၢ်ဆါဟဲထီၣ်ကဒီးတဘျီဒီးလံ. တၢ်ဆါဝဲန့ၣ် နဝံယီၤဖးကီညါ, ထၢသုးတန့ၢ်ဘၣ်, ထၢဝဲလၢကျိၣ်လၢစ့လီၤ, ဃ့အီၣ်လီၤလၢကျိၣ်လၢစ့လီၤ, ထၢဝဲန့ၣ်တနီၤ ဆှၢထီၣ်ဝဲလံ, ဆှၢထီၣ်ဝဲလံ. အဃိန့ၣ် သုဝဲသ့ၣ်န့ၣ် ကဘၣ်မၤအါထီၣ်ဝဲဒၣ်သုးအဂံၢ်အဘါ, ဒီး ကဘၣ်မၤ လံာ်မၤပျီဝဲဒၣ် KTLA လီၤ. တၢ်တလါအတီၢ်ပူၤ တၢ်တလါခံလါဝဲန့ၣ်လီၤ. အဃိန့ၣ် လၢထံဂၤကီၢ်ဂၤခီန့ၣ် လိၣ်ဘၣ်က့ၤဝဲဒၣ်စ့, ဒီးလိၣ်ဘၣ်က့ၤဝဲဒၣ်တၢ်မၤလံနီၤ. စ့မ့ၢ်တန့ၢ်ဘၣ်န့ၣ် ကဘၣ်ဟ့ၣ်လီၤဟီၣ်ခိၣ်လၢ တၢ်လီၢ်လၢသုဝဲသ့ၣ်ဆါန့ၣ် အသ့ၣ်ကဘၣ်နုာ်လီၤမၤဝဲ, ဒီးတရူးမံနုာ်လီၤမၤ သုးက့လွံၢ် အသုးမုၢ်ဟံးန့ၢ်တၢ်ဘံၣ်တၢ်ဘၢမ့ၢ်တန့ၢ်ဘၣ်န့ၣ်နီၤ, အဝဲသ့ၣ်မ့ၢ်ဘၣ်ဒိဘၣ်ထံး မ့ၢ်သံတဂၤဂ့ၤတဂၤဂ့ၤန့ၣ် အသုးက့လွံၢ်ကဘၣ်လီၤက့ၤလီၤ. အဃိန့ၣ် သုးက့လွံၢ်ပျံၤလၢအသးလၢဒၣ် တရူးမ့ၢ်နုာ်လီၤဃီဒီး မ့ၢ်ကဲထီၣ်တၢ်ဂ့ၢ်ကီ မ့ၢ်ကဲလၢတၢ်လီၤဆူလီၤပျံၤဃီန့ၣ် သုးက့လွံၢ်ကဘၣ်လီၤက့ၤဝဲဒၣ် အဃိန့ၣ်ဒီး သုဝဲသ့ၣ်အဲၣ်ဒိးမၤလ့ၣ်မၤပျီဝဲဒၣ် KTLA ဝဲထံဆၢကီၢ်ဆၢလီၤနီၤ. ဘၣ်ထွဲလၢညၣ်ပျၢ်ဃီတကပၤန့ၣ်နီၤ အဝဲသ့ၣ် ဆါလီၤအီၣ်က့ၤဝဲဒၣ်လံ ဒီး ထံဂၤကီၢ်ဂၤဒီးတရူး တံၤဖးသဲးအမဲအဖဲလဲၣ် ဆါလီၤအီၣ်ဝဲလၢာ်လံ. အဃိန့ၣ် တံၤဖးသဲး တံၤမွၤကယိာ်ဖီအမိၢ်အပၢ် အဃိန့ၣ် သုတဘၣ်မုၢ်လၢ်လၢ သုကဘၣ်မၤ သုကမၤအီၣ်လၢတဂ့ၤ မုၢ်လၢ်လၢတဂ့ၤ ယနၢ်ဟူသုလၢဃ့မၤလၢမုၢ်ယါန့ၣ် ပှၤတဟ့ၣ်မၤသ့ဘၣ်, တၢ်တမုာ်တခုၣ်ဒံးဘၣ်. မ့မ့ၢ်ထံဖိကီၢ်ဖိမၤန့ၣ် တၢ်ခွဲးတၢ်ယာ်အိၣ်လီၤ. ဒီးကလုာ်ဂၤတဘၣ်ဟဲမၤအီၤတဂ့ၤ. တရူးသ့ၣ် တရ့သ့ၣ် တခိးသ့ၣ် တဘၣ်ဟဲမၤအီၤတဂ့ၤ. အဝဲန့ၣ်တၢ်န့ၢ်သါလၢ ပပှၤကညီဖိအဂီၢ်လီၤ. တမ့ၢ်တၢ်န့ၢ်သါလၢ တရူးသ့ၣ် တရ့သ့ၣ် တခိးသ့ၣ် တမးသ့ၣ်အဂီၢ်ဘၣ်. အဝဲန့ၣ်မ့ၢ်ဒၣ်တၢ်န့ၢ်သါလၢ ကညီဖိအဂီၢ်လီၤ. ကညီဖိကဘၣ်မၤလီၤ. ကမျၢၢ်ကဘၣ်မၤအီၤလီၤ. အဃိန့ၣ်ခဲနံၣ် ကၢ်ဒီးအတၢ်ဆါကတုၤဒီးလံ, ကၢ်ဒီးထၢသုးလံ, ထၢဝဲဒၣ် မ့ၢ်တန့ၢ်ဘၣ် ဃ့အီၣ်လီၤဝဲလၢက့လီၤ. လၢပလီၢ်တၢ်မဲာ်ညါ ပလီၢ်တၢ်မဲာ်ညါ လၢပ့ၣ်ဆါတကပၤန့ၣ် အဃိန့ၣ် ကၠီၤဖးဒဲး အဝဲဟဲက့ၤအိၣ်လၢယိၤကီၢ်ပူၤန့ၣ် ဃုသ့ၣ်ညါဝဲဒၣ်. အဃိန့ၣ် ပှၤကညီဖိအိၣ်လၢကီၢ်ကၠီၣ်တဲာ်မးဘၣ်ပျံၤသုန့ၣ်နီၤ, သုဆိကမိၣ်သုတၢ်အိၣ်မူန့ၣ်မး သုအၢသုသီသုလီၤရၢၢ်လီၤစၢၢ်ထဲလဲၣ်နီၤ. ဝဲသုးက့လွံၢ်ဘုၣ်အီၤဝဲဒၣ်ပှၤအၢပှၤသီ ခိၣ်နၢ်အၢခိၣ်နၢ်သီ ဒီးသဝီဖိဒူသဝီဖိ မၤအၢမၤသီထံဖိကီၢ်ဖိဒီးကမျၢၢ်န့ၣ်ဂ့ၤ တဟံးန့ၢ်ဝဲဒၣ် အဂ့ၢ်ဝီဘၣ်, ဟံးန့ၢ်ဝဲဒၣ်တၢ်ကမၣ်ဘၣ်. ဘုၣ်အီၤဝဲဒၣ်ပှၤအၢပှၤသီ ဘုၣ်အီၤဒီးခိၣ်နၢ်အၢခိၣ်နၢ်သီ, သုဒၢးအီၤ သုထံသုကီၢ်ဒၢးအနံၣ်လၢကယၤန့ၣ် ဒၢးအီၤတန့ၢ်ဘၣ်. အိၣ်ဒၣ်လၢသုတၢ်မုၢ်လၢ်လၢသုကမၤအီၤမုၢ်ကျိၤဝဲၤကွာ်, တၢ်မံမုာ်ဒီးတစဲးဒီးကမၤအီၤဝဲဒၣ် တၢ်မံယီၤဒီးတစဲးဒီးကမၤအီၤဝဲဒ်န့ၣ်လီၤ. လၢကတၢၢ်ဒီးလၢကမိၣ်န့ၢ်သးလီဝဲအထံအကီၢ်တၢ်သဘျ့ တအိၣ်ဘၣ်. အဃိသုဒၢးတဂ့ၤတၢ်နါအဘျုးတအိၣ်ဘၣ် ခဲနံၣ်ယနၢ်ဟူ ဖဲလဲၣ် လၢပလီၢ်တၢ်မဲာ်ညါန့ၣ် ပှၤထီၣ်န့ၢ်ပယီၤဖီၣ်မတၤဖိလၢခံဖျၢၣ်ဖျၢၣ်သၢဖျၢၣ်ဖျၢၣ်, ဘၣ်တၢ်စုကဝဲၤ ယတသးခုထွဲခံဘၣ်. နထီၣ်ဝံၤနတဆ့ၣ်နီၤအိၣ်, နထီၣ်ဝံၤဒီးပယီၤဟဲမၤန့ၢ်ဂ့ၤ, နထီၣ်ဝံၤဒီးပယီၤဟဲထီၣ်အိၣ်ဂ့ၤ, လၢနကန့ၢ်အါဂ့ၤတၢ်လီၢ်တၢ်ကျဲ, နကန့ၢ်အါတဂ့ၤဟီၣ်ခိၣ်, နတန့ၢ်ဘၣ်, နတန့ၢ်လဲၢ်ထီၣ်ဃဲၤဒီး, လၢအံၣ်လီၤကွံာ်လီၤရုၢ်ရုၢ်လီၤဒီး တၢ်လီၢ်လၢပထီၣ်ဒံးန့ၣ် ပဘၣ်ဆ့ၣ်နီၤအိၣ်လီၤ. အဝဲန့ၣ် ဟီၣ်ခိၣ်ကဘၣ်လဲၢ်ဒီး ဟီၣ်ခိၣ်မဲာ်ဖဲခိၣ်ကဘၣ်လဲၢ်ဒီး ဒီးကသးလၢထံဖိကီၢ်ဖိဒီးကမျၢၢ်လၢအတၢ်လဲၤတၢ်က့ၤအဖီခိၣ်, အခဲနံၣ်နထီၣ်ဝံၤနၤက့ၤပယီၤအိၣ်ဂ့ၤ, နထီၣ်ဝံၤနၤက့ၤပယီၤအိၣ်, တၢ်သးခုတအိၣ်နီတစဲးဘၣ်. ယဲဒ်ယတသးခုဘၣ်လၢ ပှၤသးအုးဒၣ်ကျါ ယတသးအုးထွဲခံဘၣ်, ယတသးခုထွဲခံဘၣ်. အဃိန့ၣ်ခဲနံၣ် အသ့ၣ်ကးဒီးထၢကဒီးသုးဒီးလံ, အတၢ်ဆါကတုၤဒီးလံ. တၢ်ဆါကတုၤဒီးလံ တုၤဝဲသ့ၣ်, ထၢသုးတန့ၢ်ဘၣ် ဃ့လၢကျိၣ်လၢစ့, ဃ့အီၣ်လိာ်လၢကျိၣ်လၢစ့လီၤ. အဝဲသ့ၣ်အိၣ်ဒၣ်ဟးမၤအီၣ်အဆၣ်ယါန့ၣ်လီၤ. ပှၤဖိပှၤလံၤ, ပှၤလုၢ်ဒိၣ်ဒီးလၢကဘၣ်လုၢ်အီၤဂ့ၤ အဖိ အမိၢ်အပၢ်, အသးမ့ၢ်အိၣ်လဲၤမၤတၢ်ပၢၢ်ဆၢဒီးတလိၣ်သုကိးဆူၣ်ဘၣ်. တလိၣ်သုထၢဆူၣ်ထၢကၠီၤသုးဘၣ်. လိၣ်လၢသုတၢ်တီခိၣ်ရိၣ်မဲ, လိၣ်လၢသုတၢ်ကရၢကရိအဖီခိၣ်လီၤ. လိၣ်လၢသုထံရူၢ်ကီၢ်သဲးအဖီခိၣ် လၢတၢ်ကရၢကရိအဖီခိၣ်လီၤ. သုတၢ်ကရၢကရိမ့ၢ်ဂ့ၤ, သုထံရူၢ်ကီၢ်သဲးမ့ၢ်ဂ့ၤန့ၣ် သုးန့ၣ် လိၣ်လၢတၢ်စုကဝဲၤအိၣ်လီၤ. တလိၣ်သုထုဆံးဝဲ ပှၤသးလီဝဲဒၣ်အထံအကီၢ် တၢ်သဘျ့အတၢ်ခွဲးတၢ်ယာ်ကိးဂၤဒဲးလၢပဝဲကညီဖိအံၤန့ၣ်, တလိၣ်လၢသုကဘၣ်ထုဆူၣ်ထုစိးသၢဘၣ်. အဝဲကးဒီးအံၤ အတၢ်ဆါန့ၣ်ကတုၤဒီးကဒီးတဘျီဒီးလံ. သုးက့လွံၢ် ဖိလ့အဲၣ်နၤဘုၣ်ဂီၤဒီးခိၣ်နၢ်အၢခိၣ်နၢ်သီ ဟးဒူဟးတီၢ်ကမျၢၢ် ဟးထိဟး မၤအၢမၤသီထံဖိကီၢ်ဖိဒီးကမျၢၢ် ပှၤလဲၤတီၢ်ဒီးထံၣ်တတဲတဘၣ်လၢယိၤကီၢ်ဘၣ် မ့ၢ်ဘၣ်လၢယိၤကီၢ်ဃီတကပၤဒီး ကတဲဝဲဒၣ်လၢဘၣ်လၢကီၢ်ကၠီၣ်တဲာ်ဃီတကပၤ အဃိန့ၣ် အဝဲန့ၣ်န့ၣ် ဖးဒဲး ထီခိၣ်ဆူၣ်နီၤ လၢအပူၤကွံာ်ဘၣ်ဖီၣ်လၢကၠီယဲလးဖီၣ်ဝဲသၢဂၤန့ၣ် သုဘၣ်ပလီၢ်ပဒီသုသး ကၠီဖးဒဲးဟဲက့ၤဃုက့ၤသုလီၤဝဲန့ၣ် အဃိန့ၣ်တၢ်လၢ တရ့လီၤထံအၢန့ၣ်တမးန့ၣ် အဝဲန့ၣ်လီၤနီၤ. လၢအပူၤကွံာ်န့ၣ် KTLA တဲတၢ်မုာ်သူၣ်မုာ်သး အီၣ်ကလီဝဲယစ့တပူညါ ကၠီဖးဒဲး ယူၤတံၢ်သးဒီဝဲယစ့တပူညါ အဃိန့ၣ် ပကတဲဒ်လဲၣ်န့ၣ် ပှၤသးပှၢ်တဲဝဲဒၣ် တရ့လီၤထံန့ၣ် တအၢအၢန့ၣ်တမးန့ၣ် ဝဲန့ၣ် ကၠီဖးဒဲးဒီးနီၤ. အဝဲန့ၣ် ပှၤပျဲလၢဟဲက့ၤဃုသ့ၣ်ညါဝဲဒၣ် KTLA အိၣ်တၢ်လီၢ်ဖဲလဲၣ်ဖဲလဲၣ်နီၤ. KTLA န့ၣ်အိၣ်ဖဲဒၣ်တၢ်လီၢ်န့ၣ်လီၤ ယတတဲသုဘၣ်. ယတတဲသုဘၣ်. နကသ့မံၤလဲၤလၢအအိၣ်ဃီဒုး စုမံတတီၤဘၣ် မဲာ်သးဘျီ မဲာ်သးမံဘျး ခိးတီၤစုတီၤခိးတီၤလီၤ. အဃိန့ၣ် သုသုခးပယီၤ သုဒၢးပယီၤ သုခိၣ်သုနါထံၣ်ဒီး ဒုၣ်ဒါပယီၤ ယသးကညီၤက့ၤလၢ ပှၤသုးဖိလၢတသ့ၣ်ညါတၢ်အခိၣ်အခံဘၣ်ကဒီးန့ၣ်လီၤ. အဃိန့ၣ် ယအဲၣ်ဒိးတဲသုဒီးလီၤမး သုးက့လွံၢ်အသုးမုၢ်သံၣ်ဘိအခိၣ်အနၢ် လၢတသ့ၣ်ညါဘၣ်ကသ့ၣ်အမိၢ်အဖးဝဲဘၣ်ရၢန့ၣ်မး တၢ်ဖံးတၢ်မၤလၢ သုကဘၣ်မၤသုကဘၣ်သ့ၣ်ညါ ကသ့ၣ်တဒုလၢသုဒၢးဒီး သုကဘၣ်သ့ၣ်ညါအမိၢ်အဖးနီၤ. အဃိန့ၣ်လၢကၠီအဲၣ်ဒၣ်ကၠီဖိလ့အဖီခိၣ်ဒီး သုကဘၣ်ဟ့ၣ်ကလီလီၤသုသးသမူ, သုကဘၣ်ဟ့ၣ်ကလီလီၤသုစုသုခီၣ်, မ်သုကဘၣ်ဟ့ၣ်ကလီသုမဲာ်သိၣ်ချံန့ၣ် ဘၣ်ဖးနီၤဖးအီၤ လၢကၠီဖိလ့ဒီးကၠီအဲၣ်ဒၣ် ကၠီကွဲၤထူအဂီၢ်ဒီးနီၤ. အဃိန့ၣ် သုကဘၣ်ပဲာ်ထံနီၤဖးအီၤ, သုတအီၣ်နီၣ်ဘၣ် သုအီၣ်မ့ၤလီၤ. အဃိန့ၣ် ခဲန့ၣ် ထုးသုးဟံးဒံးထီၣ်ဝဲတၢ်မၤလိတနွံအခံနွံဒီး ကနီထီၣ်ဝဲဆူဒၣ် သုးခိၣ်အဲၣ်ခွံအိၣ်လီၤ. အဃိန့ၣ်ဒီး လဲၤဒီး လဲၤဃီ ဆူသုးခိၣ်ဆၣ်တဲာ်အိၣ် သုးခိၣ်အဲၣ်ဆၢန့ၣ်က့ အိၣ်ဖဲဒၣ် ဟီၣ်ကဝီၤတဘ့ၣ်ဝဲန့ၣ် လဲၤဃီ, တဃ့ၢ်နီတတီၤတီၤဘၣ်, အိၣ်နီဒီးနကဲတၢ်လီၢ်တၢ်ကျဲယတတဲသုဘၣ်, အိၣ်ဖဲထံဆၢကီၢ်ဆၢန့ၣ်လီၤ, လဲၤဃီ သုမ့ၢ်လဲၤဒ်သုဘၣ်, သုကဘၣ်စိာ်တၢ်ကၢဘီတဂၤတဖျၢၣ် တဂၤတဖျၢၣ် တဂၤတဖျၢၣ်ဒံး, တဂၤတခါဒံး သုကဘၣ်စိာ် အဃိန့ၣ် သုးခိၣ်ဆၣ်တဲာ်သိၣ်ဒီးသုတဘျီလၢဒၣ်ခဲမးခံန့ၣ် သုသံပီပူလိာ်ဖဲန့ၣ်န့ၣ် သုတသ့ၣ်ညါလီၤသုသးဒံးဘၣ်နီၤ, ကသိၣ်သုတဘျီဒံး, ကသိၣ်သုတဘျီဒံး, အဃိန့ၣ် ဘၣ်ထွဲလၢကၠီၤဖါဒဲးဒီး အတၢ်ဂ့ၢ်တၢ်ကျိၤအံၤ ဒုးသ့ၣ်ညါသုလံဝံၤလံ, မ့မ့ၢ်လၢသဝီဖိသၢဂၤ လၢဘၣ်ထိဘၣ်တီၢ်လၢထံမူ မ်ထံမူထိအီၤတီၢ်အီၤ ဆဲးဝဲဒီးကျိခံပာ် တီၢ်ဝဲဒီးဒီခံ လဲၤတုၤထီၣ်ဝဲဒၣ်လၢဒၣ် ဘၣ်ဘီၣ်ရူ ထူၣ်ဖဲန့ၣ်မး, ပှၤတဲတတုၤဝဲတ့ၢ်လၢဒၣ် တဘၣ်လၢဒၣ် ကီၢ်ကၠီၣ်တဲာ်ဃီတကပၤ ဘၣ်လၢကီၢ်ပယီၤတကပၤအဃိန့ၣ် ပဟံးန့ၢ်သုမူဒါတသ့ဘၣ်, ပဟံးဂ့ၢ်ဝီတသ့ဘၣ်, မၤကဝဲဒၣ် အဃိသ့ကံလွံၢ်ဘုၣ်ဒီးပှၤအၢပှၤသီ, ဘုၣ်ဒီးခိၣ်နၢ်အၢခိၣ်နၢ်သီ, ပှၤအီကသံၣ်အီကသီ, ပှၤအီယၢ်မုၢ်ယၢ်မါပျုၢ်တဒူၣ်အံၤ ဟးတီၢ်ဟးဒူသဝီဖိနါစိၤလီၤ. ကဲ, မ့မ့ၢ်ဒ်န့ၣ်ဒီး ယကလဲၤကဒီးဆူညါအသီတခါဒီး, အသီတခါဝဲန့ၣ် ယမံနီၣ်တၢ်တဂီၤဝဲအံၤန့ၣ် ယနၢ်ဟူလၢ သုးခိၣ်ယၣ်မါ, သုးခိၣ်ယၣ်မါအကလုၢ်, သုးခိၣ်ယၣ်မါအကလုၢ်, အဃိန့ၣ် ယကပျဲလီၤကနၣ်နသု မ့ၢ်အဃိန့ၣ် ပဂဲၤဆၢထၢၣ်တဲလၢ social media အဂီၢ် ဘျုးနံၤဘျုးသီဝဲလံ, တၢ်နံၤယလူၤမိၢ်ဒုး, လူၤအမိၢ်ဘၣ်ဘၣ်ခါသ့ၣ်ညါဘၣ်, ယဲယလူၤယမိၢ်လီၤ, နဲနလူၤအဖါ, အဖါတဲတဲအဖါလူၤလိာ်သးန့ၣ် ဖးဘၣ်လိာ်သးယါနီၤ, ဒီဒီနံၤဒီဒီနၤ, ဒီးခရံာ်စီ, အဃိန့ၣ်ယအဲၣ်ဒိးတဲ သမံယိၤဖိလိၤလိၤလီၤ, သမံယိၤဖိ မ့ၢ်, ဝဲမ့မ့ၢ်ဘၣ်လၢဃုအမိၢ်တဘၣ် ဃုကိးမနုၤနမ့ၢ်ဆါဆါကိး, ကိးအမိၢ်ဒုးတဘၣ်ဘၣ် ဘၣ်သးလၢနမါဟီ, ဘၣ်သးနမါဟီ, ဃုကိးဝီကိးတကိး, နတဲလၢဖီၣ်လိာ်သးစုမၤသကိးဒီးပယီၤသး ပဆှၢပယီၤ, လၢခီပခးပယီၤဂီၢ်မ့ၢ်, နတဲဒၣ်သးလၢ နဖီၣ်လိာ်သးစုဒီးပယီၤ နဒၢးပယီၤနီၤ, နခိၣ်နနၢ်ဃီန့ၣ် ထံၣ်ဒၣ်သးဒီးဒုၣ်ဒါ ထံၣ်ဒၣ်သးဒီးပယီၤဃီန့ၣ်နီၤ, မ့ၢ်ပှၤမ့ၢ်ပာ်လီၤတၢ်ဂီၤတခါဂ့ၤတခါဂ့ၤ အလီၢ်လံၤလီၤ, အလီၢ်လံၤလီၤ, တၢ်လၢတၢ်အလီၢ်လံၤတၢ်အသီန့ၣ် ဒ်သိးသိးလီၤတၢ်လီၤ, တၢ်လၢတၢ်မၤတံၤမၤသကိးဒုၣ်ဒါန့ၣ်နီၤ အလီၢ်လံၤအဂ့ၤအသီဂ့ၤန့ၣ် MECA တၢ်လဲၤဖုကွဲၤထူဝ့ လဲၤဖီၣ်လိာ်သးစုဒီးဒုၣ်ဒါ, လဲၤထံၣ်ဒီးဒုၣ်ဒါလၢ နေပြည်တော် န့ၣ်မး တုၤခဲနံၣ်တၢ်ဂ့ၤန့ၣ်တဝံၤဒံးဘၣ်. အလီၢ်လံၤအသီဂ့ၤန့ၣ် ယတဲနၤတၢ်လၢ တၢ်အုၣ်သ့န့ၣ်အိၣ်ဒၣ် တၢ်ဖံးတၢ်ညၣ်လီၤ. တၢ်ဖံးတၢ်ညၣ်လီၤ. ဘၣ်ဃးလၢတၢ်ဂ့ၢ်တၢ်ကျိၤ တၢ်ဘူၣ်တၢ်ရၤန့ၣ် အုၣ်တသ့ဘၣ် ကရၢရၢန့ၣ်ဘၣ်သ့ၣ်ညါနီၤ. လဲၤလီၤ နလဲၤတဲဒၣ်ယသဒါဃီန့ၣ် ယကွၢ်ဘၣ်မ့ၢ် ခိၣ်နၢ် နတဲလၢခိၣ်နၢ်မၤဃၣ်ဒီးပယီၤသးဒီး ခိၣ်နၢ်မၤဃၣ်ဒီး ဆှၢခူသူၣ်ဒုၣ်ဒါ ခိၣ်နၢ်မတၤဂၤလဲၣ်. ခိၣ်နၢ်န့ၣ် အိၣ်ဝဲဒၣ်ဖိလံၤအဲၣ်နၤလီၤနီၤ, ယအဲၣ်ဒိးတဲနၤလီၤနီၤ. နတဘၣ်အိၣ်ပူၤတဂ့ၤ, နတဘၣ်အိၣ်လၢဒၣ် နသုးက့လွံၢ်အခိၣ်အနၢ်တဂ့ၤ. မၤတံၤမၤသကိးဒုၣ်ဒါန့ၣ် ထံဖိကီၢ်ဖိဒီးကမျၢၢ် ပှၤတတဲထဲယၤတဂၤဘၣ်. ပှၤတတဲထဲသးမံညီၤဖိတဂၤဘၣ်. ကမျၢၢ်ဒၣ်လဲာ်န့ၣ် ထံၣ်ဝဲလၢအမဲာ်ချံ သ့ၣ်ညါဝဲဒၣ်, မ်ထံၣ်ထွဲဝဲဒၣ်လီၤ. ကၠီၤရါရါဧၢ, ယထံၣ်န့ၣ် အိၣ်ဒၣ်နခိၣ်နနၢ်လၢ နဆီၣ်ထွဲမၤစၢၤနအါပ့ အိၣ်ဒၣ်နခိၣ်နနၢ်တမျၢ်ဒူၣ်န့ၣ်မး. ကဲ နတဲလၢ တမျၢ်ကီၤလၤဖိနီၤ ဆီၣ်ထွဲပယီၤ, ဆှၢန့ၢ်ပယီၤတၢ်အီၣ်, မၤတံၤမၤသကိးဒုၣ်ဒါ ထုးဒီးဖျါန့ၢ်ယၤအဂီၢ်တဘ့ၣ်, လၢဖီၣ်တသးကဒုၣ်ဒါလၢနီၢ်ဆဲးတသး, ထုးဒီးပျါယၤအဂီၢ်တဘ့ၣ် အသဲသ့ၣ်လဲၤထးဖဲလဲၣ်. ပဝဲပပာ်လၢတၢ်ဂီၤန့ၣ် အိၣ်ဒၣ်အသဲသ့ၣ်လဲၤထး အလါထးခဲလၢာ်လီၤနီၤ. နတဲလၢကီၤလၤဖိဖီၣ်သးဒီးဒုၣ်ဒါ ဆှၢန့ၢ်ဒုၣ်ဒါတၢ်အီၣ်, မၤတံၤမၤသကိးဒုၣ်ဒါန့ၣ် ဆှၢန့ၢ်ယၤတၢ်ဂီၤတၢ်ဖီၣ်ဝဲန့ၣ်နီၤ. နဆှၢမ့ၢ်န့ၢ်န့ၣ် ယဘှီဘၣ်လီၤ. တမျၢ်ဂ့ၤ KTLA ဂ့ၤ ကီၤလၤဖိဂ့ၤနီၤ လၢအဖီၣ်လၢသးစုဒီးဒုၣ်ဒါန့ၣ်နီၤ ဆှၢန့ၢ်ယၤတၢ်ဂီၤ, နဆှၢန့ၢ်ယၤတၢ်ဂီၤမ့ၢ်န့ၢ်န့ၣ် ယဘှီဘၣ်လီၤ, ယဘှီဘၣ်လီၤ. ပဝဲပပာ်ဖျါသုဒီးသဲသ့ၣ်လါထး သုအုၣ်ကီၤသုသးလၢဒၣ်တမ့ၢ်ဘၣ်, တဖီၣ်လၢသးစုဒီးဒုၣ်ဒါဘၣ်, တမၤတံၤမၤသကိး သုအုၣ်ကီၤသးဘူၣ်ဧါ. သုလံၣ်သုလီသုကဘျဲးကဘျၣ်အီၤ သုဆၣ်, ဒ်သိးဒီးတရဲဆၣ်သးတဝၣ်န့ၣ်, ယတထံၣ်မခးပယီၤမလဲၣ်, ခိၣ်နၢ် နခိၣ်နနၢ်လၢနပတြၢၤဘီဘုပညါလၢ မ့ၢ်တခးပယီၤမ့ၢ်န့ၣ် ဟ့ၣ်တၢ်ပျဲ, ဟ့ၣ်လီၤတၢ်ပျဲ, ကခးပယီၤ, အဝဲ KTLA ခးပယီၤကဘူၣ်ယဲလဲၣ်, မ့ၢ်ခးပယီၤ ပယီၤအိၣ်လီၢ်ခံမဲာ်ညါ, ဒုၣ်ဒါအိၣ်လီၢ်ခံမဲာ်ညါ ခးပယီၤကဘူၣ်ယဲလဲၣ် ကရၢရၢ, ဖဲနၢ်ဟူလၢဟးဒီး နဘၣ်သုလူၤဘျီသုလူၤ ဒိးတံၢ်ဒီးမံၤမံၤပိာ်သဲးမတၤသ့ၣ်, သုကလဲၤပျဲဟး, သုကပျဲခးပယီၤဒံးလီၤ. သုကပျဲခးပယီၤလဲၣ်. လၢကီၢ်လၤဖိတဂၤတခးပယီၤဖီခိၣ်န့ၣ် သုထံၣ်လၢဒၣ်တခးပယီၤဘၣ်, တလိၣ်ဘၣ်, တၢ်ဒၢးန့ၣ်တဝံၤဖဲဒၣ်ကၠီၤရၣ်ရၣ်အစိၤဝဲဘၣ်, တၢ်ဒၢးတဝံၤဒံးဆူမဲာ်ညါဆူမဲာ်ညါဒံးလီၤ. နဆိကမိၣ်လၢနကဒၢးဒီး တၢ်ဒၢးကဝံၤဖဲနစိၤအံၤန့ၣ်, သုဒၢးဒၣ်ယါအံၤန့ၣ် အနံၣ်လၢကယၤန့ၣ်ဒၢးယီၤ, အိၣ်ဒၣ်သုဒၢးအီၤစံးဘှါယဲလီၤ, သုဒၢးအီၤဟုဖၢဆးလီၤ, ကၠီၤရၣ်တုၤလၢ အီကသံၣ်အီကသီတအိၣ်လၢၤဘၣ်န့ၣ်, အထီၣ်ယံာ်တၢ်ဖီခိၣ်လီၤ, လဲၤမၤန့ၢ်ယါလီၤ. လဲၤစိာ်ဒီးတၢ်စုကဝဲၤ လဲၤစိာ်ဒီးကျိဒီး ဖိလံၤအဲၣ်နၤဟ့ၣ်လီၤကီးက့ တမုၢ်ခံမုၢ်ဒီးကစၢ် ပရိဒီးကလံၤဝဲဒၣ် တၢ်ဖီခိၣ်ဝံၤဒီး န့ၢ်ဘၣ်က့တၢ်ဟဲက့ၤလီၤလီၤ. အိၣ်အဝဲမၤန့ၢ်ယါလီၤ. လၢတၢ်ပၢၢ်ဆၢဝံၤန့ၣ် အမံၤအသၣ်တထီၣ်နီတတီၤဘၣ်. နကဲတၢ်ပၢၢ်ဆၢ နဟဲက့ၤကွၢ်အဂီၤဖဲအံၤ နဟဲက့ၤကွၢ်ကဆီ နဟဲက့ၤကွၢ်ဆီ နကွၢ်ချၢဝဲလဲၣ်. နတဲလၢကီၢ်လၤဖိ ဖီၣ်လီၤတၢ်ဒုၣ်ဒါ ဆှၢဒုၣ်ဒါ ဆှၢကွၢ်န့ၢ်ပှၤအဂီၢ်တဘ့ၣ်. နကဲတၢ်ဂီၤန့ၣ် ပှၤအဲၣ်ဒဲးဒၣ် ပှၤအဲၣ်ဒဲးဒၣ်န့ၣ် ပကွၢ်ပသ့ၣ်ညါလီၤနီၤ. အဃိန့ၣ် ဒ်သိးဒီးပဝဲပဆှၢနခိၣ်နနၢ်အဂီၢ်လၢ ဖီၣ်လီၤတၢ်စုဒုၣ်ဒါ ဒိတံၤဒိသကိးဒီးတၢ်ဂီၤ လၢအိၣ်တပူၤဝဲ, ယတပာ်ဖျါတၢ်ဘၣ်. နခိၣ်နနၢ် အန့ၣ်ပတအဲၣ်ဒဲးဒၣ်ဘၣ်, အလီၤတံၢ်လီၤမံလီၤဝဲန့ၣ်. အဃိန့ၣ် နတဲလၢကီၢ်လၤဖိဖီၣ်တၢ်စုဒုၣ်ဒါ ဆှၢဒုၣ်ဒါ နဆှၢန့ၢ်ပှၤတၢ်ဂီၤ, နမ့ၢ်ဆှၢန့ၢ်ယၤန့ၣ် ယဘှီဘၣ်လီၤ. တၢ်ပယီၤဘီ ထီၣ်စခါဘီထံၣ်ဖှဲန့ၣ် တမ့ၢ်ပၠးပူၤမးနၤ, နကပၠးကပူၤဝဲထံၣ်က နဆိကမိၣ်လၢ သုးက့လွံၢ်ထီၣ်န့ၢ်စခါန့ၣ်မး ယတသးခုထွဲအခံဘၣ် ယတဲဒၣ်, ယတသးခုထွဲအခံဘၣ်, ကဲဒၣ်တၢ်ကိၢ်တၢ်ဂီၤ ကဲဒၣ်တၢ်နးတၢ်ဖှီၣ်လၢကမျၢၢ်အဂီၢ် ဒ်သိးဒီး ပလီၢ်တၢ်မဲာ်ညါမး တဲဝဲလၢ သုးရ့ၣ်နွံအပာ်ဖှိၣ်ဒီးသဝီဖိ မ့ၢ်ဒၣ်ထီၣ်န့ၢ်ပယီၤတၢ်လီၢ်, နထီၣ်န့ၢ်ပယီၤတၢ်လီၢ်နတအိၣ် နထီၣ်န့ၢ်ပယီၤတၢ်လီၢ်ဝဲ နဟဲက့ၤအိၣ်ခူသူၣ်ဒီးလၢဒၣ် ထံဖိကံၢ်ဖိကံ လၢလီၢ်ခံကဲဒီးသဝီဖိအတၢ်ကိၢ်တၢ်ဂီၤလီၤ. နထီၣ်န့ၢ်တၢ်လီၢ်န့ၣ် နဘၣ်ဆ့ၣ်နီၤအိၣ်လီၤ. အဝဲန့ၣ်နဟီၣ်ခိၣ်အမဲာ် တၢ်န့ၣ်ကဘၣ်လဲၢ်ထီၣ်လဲၢ်ထီၣ်လီၤ. နဟီၣ်ခိၣ်မဲာ်ဖဲခိၣ်န့ၣ် ကဘၣ်လဲၢ်ထီၣ်လဲၢ်ထီၣ်လီၤ. အဝဲ နထီၣ်ပယီၤတၢ်လီၢ်ဝံၤ နမၤ တမ့ၢ်လၢနထီၣ်ပယီၤလၢနကမၤလဲၢ်နဟီၣ်ခိၣ်န့ၣ် နမၤအံၣ်ဒီးနဟီၣ်ခိၣ်ဝဲဒီးကၠီၤရၣ်. အဃိန့ၣ် သုတဘၣ်တဲလၢသုးက့လွံၢ်န့ၣ် ထီၣ်န့ၢ်ပယီၤတၢ်လီၢ် ယတသးခုထွဲအခံဘၣ်. ပဝဲယဲတဂၤန့ၣ် ယဘၣ်လုၢ်ဘၣ်ပှ့ၤန့ၣ်လီၤ. အဃိန့ၣ်ဘၣ်ဘီန့ၣ်ဒီး နဒီၣ်ကံဒီၣ်ကတိၤန့ၣ် တၢ်လၢတၢ်ပာ်လုၢ်ပာ်ပှ့ၤန့ၣ် ယဲန့ၣ်က့ ပာ်လုၢ်ပာ်ပှ့ၤနၤလီၤ. ယပာ်လုၢ်ပာ်ပှ့ၤနၤလီၤ. ယတဆိကမိၣ်နၤလၢထွံၣ်ဘၣ်. ယဆိကမိၣ်နၤလၢပှၤကညီဒီး ယပာ်လုၢ်ပာ်ပှ့ၤနၤလီၤ. ဘၣ်ဘၣ်. လၢနတဲလၢမ့ၢ်ဆှၢနတၢ်ကစီၣ်ဒ်န့ၣ်ဒီး နတဲဖဲန့ၣ် ယဆှၢနတၢ်ကစီၣ်ဃီနတတဲ နဆှၢယတၢ်ကစီၣ်တဘၣ်ဒၣ်တၢ်ဘၣ်ဒီး ယမၢလၢယသကိးဟ့ၣ်လီၤနၤက့ မီတဆဲးဂၢၢ်အပှ့ၤ လၢနအၢၣ်လီၤနသးလၢဒၣ် ဘၣ်ဃးလၢသုးခိၣ်ထူထူအဂ့ၢ်န့ၣ်နီၤ, နကဃုသ့ၣ်ညါလီၤတံၢ်လီၤမံ ပဟ့ၣ်နၤလၢမီတဆဲးဂၢၢ်အပှ့ၤ နက့ၤထီၣ် နလီၤမၢ်တနွံခံနွံ ဟဲက့ၤပၢၢ်ဒီးဘီ ကၠီၤရၣ်တဲတၢ်သ့ၣ်ညါဘၣ်ဟ့ၣ်တဲဝဲဒၣ်. အဃိန့ၣ် လၢသုးက့လွံၢ်ဟ့ၣ်နၤတၢ်ကစီၣ်န့ၣ်နီၤ အမ့ၢ်အတီတအိၣ်နီတဘီဘၣ်. နတဲလၢကလီၤဖိသ့ၣ်ထီၣ်စခါ ကလီၤဖိသ့ၣ်မၤ ကၢ်ထီၣ်လၢယဟဲက့ၤ ယိၤလၢယိၤကီၢ်လီၤ တဲနၤ ယက့ၤလၢန့ၣ် ယက့ၤဘိးပှၤသုးဖိသ့ၣ်ဖိလၢတမံၤညါခံန့ၣ် ကၢ်ထီၣ်လၢဝ့ၢ်မဲာ်တါ ဝ့ၢ်တိၤရ့ၣ် ထံထၣ်မီထၣ် ထံခံ ယထံၣ်ဘၣ်ကလီၤဖိသ့ၣ်နီတဂၤ အဝဲန့ၣ်သုတဲဘီမ့ၢ် ကီၤလၤဖိထီၣ်စခါန့ၣ် ပှၤတတဲနီတဂၤဘၣ်. ကီၤလၤဖိထီၣ်စခါန့ၣ် ပှၤတတဲနီတဂၤဘၣ်. ထီၣ်ပယီၤသုးတၢ်လီၢ်ဒီး ပှၤတတဲနီတဂၤဘၣ်. လၢသုးက့လွံၢ်ထီၣ်တၢ်လီၢ်န့ၣ်န့ၣ် မၤနၢ်ပၢၢ်ဒီးတၢ်ဒီးဒုၣ်ဒါလီၤနီၤ. KTLA တုၤလၢထီၣ်န့ၢ်ပယီၤတၢ်လီၢ်ဒုးတမၤနၢ်ပၢၢ်ဒီးဒုၣ်ဒါဘၣ်. ကၠီၤရၣ်တမၤနၢ်ပၢၢ်ဒီးဒုၣ်ဒါဘၣ်. တမၤနၢ်ပၢၢ်ဒီးဒုၣ်ဒါဘၣ်. မ့ၢ်ခးတခးလီၤ. မ့ၢ်ဒၢးဒီးဒၢးလီၤ. နဆိကမိၣ်လၢနသးခုလၢ နမၤန့ၢ်ဘၣ်ထံထၣ်ထံခံ, အံသၣ်ဃ့ၢ် အဃိန့ၣ်သုမၤန့ၢ်ဘၣ်ညီကဒၣ်ဖိန့ၣ် သုဆိကမိၣ်ကွၢ်ဂၤနီၤ, ကမျၢၢ်ကနာ်အီၤနီၤသုဧါ, သဝီဖိကနာ်အီၤနာ်အီၤသုဧါ, ထံဖိကီၢ်ဖိဒီးကမျၢၢ်ကနာ်အီၤနာ်အီၤသုဧါ, အဃိန့ၣ် ကနၣ်ဒီးဆူညါဒီး သမံယီၤဖိဒိၣ်တဲဘီ ခိၣ်နၢ်ဘျဲၣ်ဒိၣ်သုးက့လွံၢ်, ပဒိၣ်အဲၣ်နၤသ့ၣ် သုးက့ခိၣ်သ့ၣ် မ့ၢ်ဆှုခူသူၣ်မၤခူသူၣ်မၤမ့ၢ်လဲၣ်, ယတထံၣ်မနုၤလဲၣ်နၤ, မ့ၢ်ခိၣ်နၢ်ရ့ကျဲးစၢးဘီ, အပဒီၣ်လၢ နဲၣ်ရွဲၣ်သ့ၣ် အပဒီၣ်လၢ ဒုးယီၤခိၣ်သ့ၣ် သုးက့ခိၣ်သ့ၣ် အိၣ်ဒၣ်လၢတၢ်ဒုးပျီလီၤ. ခိၣ်နၢ်သ့ၣ်ဆိ တၢ်ဖဲဒၣ်မၤန့ၣ် တဘၣ်ဖျါသးလၢ social media ဘၣ်. နသုးက့ခိၣ် ယဲနဒုးယၤခိၣ် လၢတၢ်ဒုးပျီပူၤ နတဒိလၢပျၢ်ဂၤဂီၤဒီး အိၣ်လၢတၢ်ဒုးပျီပူၤန့ၣ်, ယဘၣ်လၢကအိၣ်အဖၢၣ်လၢအဟံၣ်လီၤ, တကနဲၣ်လီၤ. ဘၣ်အိၣ်လၢအဟံၣ်န့ၣ် တဲဘၣ်လၢအိၣ်လၢ ဒုၣ်ဒါအကျါဃီ, ယတဲနၤ, ကနၣ်ကဒီး ဒုၣ်ဒါကွၢ် 24 နၣ်ရံၣ်လီၤ. ဒီးမၤန့ၣ် အဝဲန့ၣ်တဲဘီဒီး မ့ၢ်တကနၣ်တသ့လၢၤဘၣ်. နမ့ၢ်ဒီးတၢ်မ့ၢ်တၢ်တီဒီး ယဆှၢနၤဘီဒီး ယတဲဟ့ၣ် ယတဲဘီလၢခဲမဲ ဆှၢတဘီ မ့ၢ်န့ၣ် တၢ်လၢပှၤထီၣ်စခါ ပှၤခးပယီၤန့ၣ် နကွၢ် နမ့ၢ်ကွၢ် နကွၢ်လၢ social media န့ၣ် ပယီၤကျိဧါ, ပှၤကညီကျိဧါ, တၢ်မတၤကျိန့ၣ်န့ၣ် ကျိပိၢ်ထီၣ်ဒီးသ့ၣ်ညါ, နဆိကမိၣ်လၢညီညီထီၣ်ပယီၤတီၢ် ပြးပသူဒီးပယီၤဃ့ၢ်လၢ အဃိန့ၣ် မ့ၢ်မၤဂ့ၤဒီးက့ၤနတၢ်ကစီၣ်ကဲး အီၤ, ယတၢ်ကစီၣ်အံၤ ယတၢ်ကစီၣ်အံၤဖးဂ့ၤလံ, ဖးဂ့ၤလံ, ယထုးဒီးဖျါဒီးအသဲသ့အလါထါခဲလၢာ်လီၤ. နခိၣ်နနၢ်လဲၤဖီၣ်သးဒီးဒုၣ်ဒါ ဒီးတၢ်ဂီၤတၢ်ဖီၣ်ခဲလၢာ်လီၤ. ထုးဒီးပျၢ်နၤသဲသ့အလါထါခဲလၢာ်လီၤနီၤ. အဃိန့ၣ် ယမၤတၢ်မၤအံၤဖးဂ့ၤလံ. လၢနတၢ်ကစီၣ်လၢသုးက့လွံၢ်တၢ်ကစီၣ်တဒူၣ်န့ၣ်ဃီ, ဟးတဲနါစိၤတၢ်, တၢ်ဂီၤတၢ်ဖီၣ်တအိၣ်ဘၣ်, သၢခံသၢဒီးနထံၣ်ဒၣ်ကီၢ်လၤဖိအဂီၢ်, သုးခိၣ်ကျၢၢ်နၢၤဒါအဂီၢ်, သၢခံသၢနထံၣ်ဒၣ် ကီၢ်လၤဖိအဂီၢ်, KTLA အဂီၢ်, သုးခိၣ်ကျၢၢ်နၢၤဒါမၠးအဂီၢ်, အတၢ်ကစီၣ်အိၣ်ဒီးမနုၤလဲၣ်မး, တၢ်ကစီၣ်အဂၤန့ၣ်တထံၣ်ဒီးမး, နထံၣ်ဒီးတၢ်ကစီၣ်ဝဲန့ၣ်လီၤ. ပထုးဒီးပျၢ်နၤ ထံမူသ့ၣ်, ဆၣ်လီၤလးသ့ၣ်, လဲၤတီၢ်သဝီဖိလၢအမ့ၢ်ခံန့ၣ် ပထုးဒီးပျၢ်နၤတၢ်ဂီၤကၠီဒီး နတတဲလၢအဂ့ၤလီၤ, နတဆှၢန့ၢ်ယၤလီၤ, တၢ်မ့ၢ်တၢ်တီ, နတဆှၢန့ၢ်ယၤလဲၣ်. နတဲလၢနဆှၢယၤတၢ်ကစီၣ် မ့ၢ်သုးက့လွံၢ်အခိၣ်အနၢ်ဒုးန့ၣ် ယလဲၤရ့တဘျုးဂၤလံ. ဆှၢန့ၢ်နတၢ်ကစီၣ်အမ့ၢ်အတီတအိၣ်နီတဂၤဘၣ်. ယတၢ်ကစီၣ်ဒုး, ယတၢ်ကစီၣ်ဒီးယပျဲဒၣ်ယဲဒီး, ယဃုဒၣ်ယဲလီၤ. ကၠီၤသူကၠီၤဂီၤဒီးတဲသုဝဲ လၢ KTLA တအိၣ်ဘၣ်. KTLA န့ၣ် ကဟ့ၣ်ယၤတၢ်ကစီၣ်တလိၤလိာ်တဃီလိာ်သးဘၣ်. အဃိန့ၣ် ယတတဲလၢၤဘၣ်. အဃိန့ၣ် ကၠီၤရါ နဟ့ၣ်ယၤတၢ်ကစီၣ်န့ၣ်, နဟ့ၣ်ယၤတၢ်ကစီၣ်လၢဘၣ်ဘျီးဘၣ်ဒါဘၣ်လီၤနီၤ. အဃိန့ၣ် နဟ့ၣ်ယၤတၢ်ကစီၣ် ကၠီၤရါဂၤဟ့ၣ်ယၤတၢ်ကစီၣ်နီတမံၤ ဟးတဲတၢ်လၢဒၣ်တကျါဆးဒါလီၤ. တဲလၢထီၣ်ပယီၤတၢ်လီၢ် ဟးလၢမိၢ်တကါခံတနီၤတယၢ် ဟးကိးအိၣ်ယူၤဒၣ် ပျိပျိပျိဒ်သိးဒီး ထွံၣ်ပလံၣ်န့ၣ်, အဃိန့ၣ်တဂီၤဝဲအံၤ ယမံနီၣ်သးယထံၣ်လၢပှၤဆှၢယကၠီၤရါရါတဂၤအတၢ်စံးတၢ်ကတိၤဖီခိၣ်ဒီး ပကတဲဒ်လဲၣ်န့ၣ်, အဃိန့ၣ်ဒီး ပကတဲလၢမ့ၢ်ဒၣ်တၢ်ဘျုးတၢ်ဖှိၣ်ဖးဒိၣ်ညါ လၢယနၢ်ဟူဘၣ်ကၠီၤရါရါတၢ်စံးတၢ်ကတိၤ, ဘၣ်ဆၣ်န့ၣ်က့န့ၣ် အဝဲကိးဝဲလၢသးမံညီၤလူၤမိၢ်, အဝဲဃီန့ၣ် သးမံညီၤအဖါလူၤက့ၤအဖါမး ပယဲယလူၤက့ၤယမိၢ်ဒံး အဝဲလူၤက့ၤအဖါဒီးအဖါကဒဲဒဲအဖါလူၤလၢာ်ဒီး အဃိန့ၣ်တဂီၤညါအံၤန့ၣ် တၢ်ကစီၣ်လၢယဒုးသ့ၣ်ညါဒုးတၢ်ဂ့ၢ်မိၢ်ပှၢ်န့ၣ်နီၤ, ပကတဲဒ်လဲၣ်န့ၣ် သုးက့လွံၢ်အတၢ်ဆါကတၢၢ်ထီၣ်က့ၤဒီးတဘျီဒီးလံနီၤ, ကးဒီးကိးသုး ကးဒီးထၢသုး, ထၢသုးမ့ၢ်တန့ၢ်ဒီးဃ့အီၣ်လိာ်လၢကျိၣ်လၢစ့နီၤ, အဃိန့ၣ် တဂီၤညါန့ၣ် တၢ်ကစီၣ်လၢယဒုးသ့ၣ်ညါလီၤသု ဒီးယဒုးနၢ်ဟူလီၤသုန့ၣ် အိၣ်ဒၣ်ထဲလီၤ. တဘၣ်သးပ့ၤနီၣ်သုးခိၣ်မံမံဖိ လၢသုကဘၣ် subscribe လီၤမ့ၢ်ဂ့ၤ, ဒီးသုကဘၣ် follow လီၤမ့ၢ်ဂ့ၤ, ဒီးကိး like ကိး share သ့နီၤ, ဒ်သိးဒီးပှၤကသ့ၣ်ညါအါထီၣ်ဝဲဒၣ် မ်သုးခိၣ်မံမံဖိအတၢ်ကစီၣ်လၢဒၣ် ပကတဲလၢတံၤဖိသကိးဖိကျါနီၤ, ကဲတၢ်ဘျုးဒိၣ်မးလၢဆၢဂ့ၤဆၢဝါပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်နီၤ.